မဆါအံၤ ကၠူၤလါလါထီၣ် 8 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ် သံတွဲကီၢ်ဆၣ် အ့ဖြ့လါထီၣ် 13 သီနံၤ AA ပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီး တၢ်ဒုးဆူၣ်အိၣ်ကိးမုၢ်နံၤ ပသ့ၣ်ညါဘၣ်န့ၣ်လီၤ. သံတွဲလီၢ်ကဝီၤ သုးမီၤစိရိၤ ခမရ 566 သုးရ့ၣ်အသုးတၢ်လီၢ်ကဝီၤန့ၣ် ကၠူၤလါထီၣ် 27 သီအနံၤ AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. သံတွဲအဝ့ၢ်ကပီၤကပၤ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤတနီၤန့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ဒီး သံတွဲသုးမီၤစိရိၤ ခမရ 566 သုးရ့ၣ်သုးတၢ်လီၢ်ကဝီၤ သုးမီၤစိရိၤပှၤသုးဖိတခီပၤ ဘၣ်ပျဲလီၤကွံာ်ဝဲဝံၤအလီၢ်ခံ အပှၤသုးဖိသ့ၣ်တဖၣ်န့ၣ် လၢအိၣ်ဝဲလၢသံတွဲကဘီယူၤသန့ကပိာ်ကပၤတၢ်လီၢ်ကဝီၤသ့ၣ်တဖၣ်ဒီး အမံဒိၣ်ဟီၣ်တဲာ်သ့ၣ်တဖၣ်အကိးညါပူၤဒီး စံးဖုၣ်ကိသၢကထၢတၢတၢ်လီၢ်ကဝီၤကိးညါပူၤ က့ၤဒုးဝဲ AA အိၣ် ပသ့ၣ်ညါဘၣ်န့ၣ်လီၤ. ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိအိၣ် 100 လၢ သၢကထၢတၢတၢ်လီၢ်ကဝီၤကိးညါပူၤ အကပိာ်ကပၤသ့ၣ်တဖၣ်န့ၣ် ကၠူၤလါလါထီၣ် 6 သီ ဂီၤခီ 11 နၣ်ရံၣ်ဆၢကတီၢ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. ငပလံၤမစ့ၣ်ကဘီယူၤသန့အကပၤ တၢ်လီၢ်ကဝီၤလၢသုးမီၤစိရိၤပှၤသုးဖိအိၣ်အဂၤ 400 က့ၤဒုးတၢ်တၢ်လီၢ်ကဝီၤသ့ၣ်တဖၣ်န့ၣ် ကၠူၤလါလါထီၣ် 5 သီ ဂီၤခီ 6 နၣ်ရံၣ်ဆၢကတီၢ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ဒီး ငပလံၤမစ့ၣ်ကဘီယူၤသန့န့ၣ် AA ပှၤသုးဖိဟံးန့ၢ်ဝဲတၢ်စိတၢ်ကမီၤန့ၢ်လံန့ၣ် ပသ့ၣ်ညါဘၣ်န့ၣ်လီၤ. သံတွဲလီၢ်ကဝီၤတၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအစိၤ အိၣ်ဒီး 400 လၢအဘျဲၣ်ဒီး ကျိဒီးကျိချံဝၣ်သၣ်သ့ၣ်တဖၣ်အါမး AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအစိၤသ့ၣ်တဖၣ်န့ၣ် AA ပှၤသုးဖိသ့ၣ်တဖၣ် ကူၣ်ဝဲဂ့ၤဂ့ၤဘၣ်ဘၣ်အိၣ်ဒီး သံတွဲလီၢ်ကဝီၤအခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤအိၣ်တ့ၢ်ဒၣ်လၢလီၢ်ခံကတၢၢ်တဖျၢၣ်လၢ ခလရ 55 သုးရ့ၣ်အသုးတၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ်ဒုးဝဲဒီးတၢ်ဒုးဆူၣ်အိၣ် ပသ့ၣ်ညါဘၣ်န့ၣ်လီၤ. ရခၢၣ်ကီၢ်စဲၣ်လီၢ်ကဝီၤကိးညါပူၤ မၤနီၣ်ကီၢ်ဆၣ်လီၢ်ကဝီၤ AA ပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ နခခ နီၣ်ဂံၢ် 2 ကီၢ်စဲၣ်ခီသုးတၢ်လီၢ်ကဝီၤန့ၣ် ကၠူၤလါလါထီၣ် 6 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ်ဒုးဝဲမၤန့ၢ်ဝဲဒီး သုးမီၤစိရိၤပှၤသုးဖိအစိၤထံၣ်န့ၢ်ဝဲအိၣ် 350 ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ်ကျိဒီးကျိချံဝၣ်သၣ်သ့ၣ်တဖၣ်အိၣ်အါမး ပသ့ၣ်ညါဘၣ်န့ၣ်လီၤ. မၤနီၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်ဖဲ နခခ နီၣ်ဂံၢ် 2 လ့မၣ်သုးတၢ်လီၢ်ကဝီၤ နခခ နီၣ်ဂံၢ် 5 မြို့သူကြီး သုးတၢ်လီၢ်ကဝီၤဒီး သုးတၢ်လီၢ်ကဝီၤတနီၤန့ၣ် AA ပှၤသုးဖိသ့ၣ်တဖၣ်အခဲအံၤဆၢကတီၢ်ဒုးဝဲအိၣ်ဒီး နခခ နီၣ်ဂံၢ် 2 လီၢ်ကဝီၤကိးညါပူၤ သုးမီၤစိရိၤအစခခ 17 အဖီလာ်သုးရ့ၣ်ပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲအိၣ် ပသ့ၣ်ညါဘၣ်န့ၣ်လီၤ. ရခၢၣ်ကီၢ်စဲၣ်လီၢ်ကဝီၤအကိးညါပူၤ 2023 နံၣ် နိၣ်ဝ့ဘၢၣ်လါထီၣ် 23 သီအနံၤ AA ပှၤသုးဖိသ့ၣ်တဖၣ်စးထီၣ်ဒုးဝဲဒီး ခဲအံၤဆၢကတီၢ် တံာ်တာ်နွံလါတခီအတီၢ်ပူၤ မၤန့ၢ်ဝဲကီၢ်ဆၣ်ခဲလၢာ်ခဲဆ့ အိၣ်အဘ့ၣ် 10 ဒီး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအါမး AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကးတခီပၤ လါၡိကီၢ်ဆၣ် ကၠူၤလါလါထီၣ် 7 သီ မုၢ်နၤခီ 7 နၣ်ရံၣ်အဆၢကတီၢ် မၣ်အၣ် သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤလၢ ခမရ 507 သုးတၢ်လီၢ်ကဝီၤန့ၣ် MNDAA အပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲအိၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်ဝဲလၢ မုၢ်ဟဲထီၣ်မဲၢ်လးကးသုးလီၢ်ခၢၣ်သးတၢ်လီၢ်ကဝီၤ ခးလီၤတၢ်လၢကျိဖးဒိၣ်အဆၢတတဲာ်ဘၣ်ဒီး လၢမုၢ်ဆါ ကၠူၤလါလါထီၣ် 8 သီ ဂီၤခီအဆၢကတီၢ် လါၡိအဝ့ၢ်ကိးညါပူၤ ဝၤအိၣ်တၢ်ဖိသ့ၣ်တဖၣ် အဝဲသ့ၣ်ကဃ့ၢ်မှံဟးဖျိးအဂီၢ် ဒၢထီၣ်သိလ့ၣ်ဒီး ကထါထီၣ်လၢဝ့ၢ်အချၢတၢ်လီၢ်ကဝီၤန့ၣ် သိလ့ၣ်သ့ၣ်တဖၣ်အိၣ်အါမးအဃိ ကျဲသ့ၣ်တဖၣ်န့ၣ် ကတံာ်ဒီးအဝဲသ့ၣ်ထီထီၣ်ဝဲတန့ၢ်အိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မကိကီၢ်ဆၣ် အမုၢ်ဟဲထီၣ် ယဲၢ်မံလး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် ကၠူၤလါလါထီၣ် 8 သီ ဂီၤခီအဆၢကတီၢ် တၢ်ဒုးကဲထီၣ်အိၣ်ဒီး မုၢ်ဃ့ၢ်လီၤ 2 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤအသုးကဘီယူၤခံစိၤ ဟဲတ့ၢ်လီၤမ့ၣ်ပိၢ်အိၣ် ပသ့ၣ်ညါဘၣ်န့ၣ်လီၤ. လၢမုၢ်ဆါ ကၠူၤလါလါထီၣ် 8 သီ ဂီၤခီအဆၢကတီၢ်န့ၣ် မကိ မါဒလ့ သိလ့ၣ်ကျဲမုၢ်ခိၣ်အဖီခိၣ် လီၢ်ကဝီၤ ဝၤဃ့ၢ်မှံဟးဖျိးသ့ၣ်တဖၣ် ဘၣ်တၢ်ပတုာ်တဃာ်အသိလ့ၣ်ဒီး ကက့ၤထီၣ်ဝဲလၢမကိတခီပၤန့ၣ် အဝဲသ့ၣ်က့ၤထီၣ်ဝဲတန့ၢ်ဘၣ်ဒီး သီခါသ့ၣ်တဖၣ် တီခိၣ်ရိၣ်မဲ လဲၤဃ့ကညးလၢသုးမီၤစိရိၤပှၤသုးဖိသ့ၣ်တဖၣ် ကအီၣ်ထီၣ်န့ၢ်ဝဲကျဲန့ၣ် သုးမီၤစိရိၤပှၤသုးဖိသုးရ့ၣ် 148 အပှၤသုးဖိသ့ၣ်တဖၣ် တဟ့ၣ်ဝဲတၢ်ခွဲးတၢ်ယာ်ဘၣ်အိၣ် ပသ့ၣ်ညါဘၣ်န့ၣ်လီၤ. ဖဲမါဒလ့ကီၢ်ဒိၣ် နၣ်ဒွ့လီၢ်ကဝီၤအကိးညါပူၤ ကၠူၤလါလါထီၣ် 6 သီဒီး 7 သီအနံၤ သုးမီၤစိရိၤပှၤသုးဖိ ကလဲၤထီၣ်မၤစၢၤတၢ် ဟဲထီၣ်အကျါ သံချပ်သိလ့ၣ်ခံစိၤအကျါန့ၣ် တစိၤန့ၣ် ပြင်ဦးလွင် ကီၢ်ရ့ၣ် ပကဖ အပှၤသုးဖိ မတ္တရာကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် ခးဝဲလၢ RPG 7 သၢဖျၢၣ်အဃိ ထးသိလ့ၣ်တစိၤ ဘၣ်ဒိဟးဂီၤကွံာ်အိၣ် ပသ့ၣ်ညါဘၣ်န့ၣ်လီၤ. ကၠူၤလါလါထီၣ် 6 သီဒီး 7 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ်အအိၣ်န့ၣ် သ သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲကျိအဆံခွံခိၣ်ဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိအကဲတနီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ပလဲအဝ့ၢ်ဖီခိၣ် မြို့မပလဲအတၢ်လီၢ်ကဝီၤဒီး ရူသ့ၣ်တဖၣ်အကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကၠူၤလဲလါထီၣ် 7 သီအနံၤ ထံဖိကီၢ်ဖိတၢ်ပူၤဖျဲးအသုးမုၢ် PLA ပှၤသုးဖိ မုၢ်လီၤနုာ်မဲၢ်လးကၤသုးလီၢ်ကဝီၤနီၣ်ဂံၢ် 815 အပှၤသုးဖိ, ကီၢ်ပယီၤဒီတဘ့ၣ်ကၠိဖိ democratic အသုးမုၢ် ABSDF ကီၢ်လၢ် 3 သုးရ့ၣ် 14 အပှၤသုးဖိ, ပယီၤတၢ်ပူၤဖျဲးအသုးမုၢ် democratic သုး BLDF အပှၤသုးဖိ, ဒီးန့ၣ် နစံမဆါပျီကၠါအပှၤသုးဖိ, လီၢ်ကဝီၤသုးပာ်ဖှိၣ်ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ဝၤနုာ်ဒုးဝဲတဘျီဃီဒီး တၢ်ဒုးတံာ်တာ် 3 နၣ်ရံၣ်အတီၢ်ပူၤ ဖီၣ်န့ၢ်ဝဲသုးမီၤစိရိၤပှၤသုးဖိအဖီလာ် ဘံၣ်ဘဲအပှၤသုးဖိခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်ကီၢ်ရ့ၣ် ပၢ်ကီၢ်ဆၣ် ကပစ နီၣ်ဂံၢ် 24 တၢ်လီၢ်ကဝီၤဒီး ပျ့မးအသဝီ လျှပ်စစ် transformer တၢ်လီၢ်ကဝီၤန့ၣ် ကၠူၤလဲလါထီၣ် 7 သီ ဟါခီ 5 နၣ်ရံၣ် 3 မံးနံးဆၢကတီၢ်ဒီး တုၤလၢမုၢ်နၤခီအနၣ်ရံၣ် 10 ဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်လၢ drone အပြဲၢ် 100, ခးဝဲလၢ rocket သ့ၣ်တဖၣ်အါမးဒီး ဝၤနုာ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢတၢ်ဒုးအဃိ transformer လီၢ်ကဝီၤဘၣ်ဒိဟးဂီၤကွံာ်ဒီး အဝဲသ့ၣ်ဟ့ၣ်ဝဲမ့ၣ်အူတန့ၢ်လၢၤဘၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မၠဲၣ် ပကဖ အပှၤသုးဖိ, ပအိၣ် ပကဖ အပှၤသုးဖိ, အူလ့ကၠံ rocket အပှၤသုးဖိ, မိၢ်မဲ rocket အပှၤသုးဖိ, ဘၣ်မထံပျီကၠါအပှၤသုးဖိ, မကွ့ rocket အပှၤသုးဖိ, မၠဲၣ် ပၢ် drone အပှၤသုးဖိ, BRAF drone tank အပှၤသုးဖိ, ဘိလါယၤအပှၤသုးဖိ ပၢ်သ့ၣ်တဖၣ်ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလဲလါထီၣ် 7 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသုးအိၣ် 760 အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.